လၢ်လီၤကိးဘီ ကယဲၢ်မုၢ်ကယဲၢ်ကွၢ် လဲၤနံၤမ့ၢ်ဘၣ်ဘုလီၤကိးဘီ တနံၤလဲၤလၢတၢ်ဒၢဖီလာ် တရူးနၤနၤအီၤလံ လ့လ့လ့ မၤဘိမၤဘိ စီၤတရူးနီၤလၢနီၢ်ဘှဲလီၤ ကယဲၢ်မုၢ်ကယဲၢ်ကွၢ် လၢမၤဘိစီၤတရူးနီၢ်ဘှဲလီၤ နီၢ်ပှၤနၢတၢ်ကဘှဲကၠီလၢနီၢ်ပှၤမၢတၢ်ကဘှဲကၠီ မၤဘိမၤဘိ စီၤတရူးနီၤလၢနီၢ်ဘှဲမး ကယဲၢ်မုၢ်ကယဲၢ်ကွၢ် လၢမၤဘိစီၤတရူးနီၢ်ဘှဲမး နီၢ်ပှၤမၢတၢ်ကဘှဲယၤလၢတရူးနၤနၤအီၤလံ တရူးနၤနၤအီၤလံ လ့လ့လ့ ဆၢဖိဆၢဖိ စးဒ်စီဒ်စီဒ်စီ ကယဲၢ်မုၢ်ကယဲၢ်ကွၢ် လၢဆၢဖိသးဒ်စီဒ်စီ ဟီၣ်ခိၣ်ချၢလဲၤဘၣ်တကီ လၢဟီၣ်ခိၣ်ချၢလဲၤဘၣ်တကီ ဆွဲလီၤဆွဲလီၤ ခီၣ်ဆွဲလီၤဆွဲလီၤဒုးနၤ ကယဲၢ်မုၢ်ကယဲၢ်ကွၢ် လၢဆွဲလီၤခီၣ် ဆွဲလီၤဒုးနၤ ခီၣ်လီၤတုၤနတၢ်ခီၣ်ယၤ ခီၣ်လီၤထံနတၢ်ခီၣ်ယၤ ဘံဘ့ဘံဘ့ အိၣ်ဒံးတၢ်လၢတၢ်မုၢ်နံၤ ကယဲၢ်မုၢ်ကယဲၢ်ကွၢ် လၢဘံဘ့အိၣ်ဒံးတၢ်မုၢ်နံၤ ဘ့မ့ၢ်ယူၤကတုၤဆှံလၢဘံဘ့မ့ၢ်ယူၤကတုၤဆှံ แดนสนงามแห่งเมืองสยาม เป็นที่ขึ้นชื่อลือนาม สนงามวัดจานบ้านใคร สุดแดนล้านนา พฤกษาป่าดงมากมาย รักษาไว้ ป่าสนถิ่นดอยลำคา มีพระธาตุคู่บ้านวัดจันทร์ เป็นที่กราบไหว้บูชา ของชาวปากากยอ สืบทอดกันนาน มาเป็นเทือกเขาเหล่ากอ ปู่ย่าแม่พ่อ สู่ลูกสู่หลานเรื่อยมา บ้านดอยป่าสน ถิ่นคนปากยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจดีย์ถิ่นคนดี คำขวัญนี้ มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยมุเจคี บ้านดอยป่าสน ดินคนปากยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม มูเจคีถิ่นคนดี คำขวัญนี้ มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยมุเจคี สุริโยทัยไขแสงบอกแจ้งแล้ว เสียงวิหคร้องเจี้ยวแจ้วแสวงหา ซึ่งอาหารทะยานไปในนภา หมู่ปักษายังขยันหมั่นหากิน ท่านที่รักจะนอนซบอยู่ใยเล่า ตื่นแต่เช้าเพื่อเกลาจิตเป็นนิจสิน แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย อันมีพระพุทธพระธรรมพระสงฆ์เป็นที่เคารพสูงสุด ขอถวายความเคารพพระเถรานุเถระ ครูบาอาจารย์เจ้า ขอเจริญปอน คณะศรัทธาสาธุชน ที่ฟังวิทยุทุกคลื่นทุกสถานี ขอกราบขอบพระคุณท่านอาจารย์ พระครูอภิวัฒนวิกรม ผู้อำนวยการสถานีวิทยุ ท่านอาจารย์วิสุวัฒน์ วรกิจโจ วัดไฟหิน ที่ดูแลสถานีวิทยุ FM 104.50 วัดไฟหิน ที่ได้นำเสียงนี้ออกอากาศทาง YouTube แล้วก็ Facebook Live โดย ตลอดถึงเจ้าของสถานี เจ้าหน้าที่ดูแลสถานี ทุกคลื่นทุกสถานี รายการเสียงธรรมจากวัดจันทร์ เป็นรายการภาคภาษาปากกยอ ออกอากาศที่วัดจันทร์ ตำบลบ้านจันทร์ อำเภอกัลยาณิวัฒนา จังหวัดเชียงใหม่ ในเช้าวันเสาร์ 5 โมงถึง 6 โมงเช้า กู้วันเสาร์ วันเสาร์นี้ก็ได้มีโอกาสในการอู้จ๋าพบปะ ในเช้าวันเสาร์ หลังจากที่มีการเข้าพรรษา ถือว่าช่วงนี้ก็ช่วงอยู่ในระหว่างพรรษา เข้าพรรษาเป็นที่เรียบร้อย ก็ จะขอเข้าสู่รายการ เป็นลำดับต่อไปเนาะ ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢဒိကနၣ်ဒီးတၢ် တၢ်စီၣ်တၢ်ဆှံ ဘၣ်ဃးတၢ်စိၢ်တၢ်စီၤအံၤတုၤလၢစံာ်ဖိဃီဖိ လၢစထါနံၤဝံတယု ဃိၣ်ခီၣ်ထံး မုၢ်စ့ၣ်ခံ ဝ့ၢ်ကံၢ်မဲ တၢ်ဆၢကတီၢ် မုၢ် 6 နံၤ 5 နၣ်ရံၣ်တုၤလၢ 6 နၣ်ရံၣ် ကီလၢမနွံ တၢ်ထံထးမ့ၢ်တအိၣ်ဘၣ် ဒီးကဟဲတိၢ်နီၣ်လၢအသး န့ၣ်နၢ်ဟူ တၢ်စီၣ်တၢ်ဆှံ လၢပှၤကူပှၤကညီကွီၢ် လၢတၢ်စိၢ်တၢ်စီၤ တၢ်စံၣ်ခီစံၣ်ညါ တၢ်တဲစံၣ်ညါနၢ်ပၢၢ် တၢ်ဆၢကတီၢ်လၢမုၢ်ဆါနံၤညါအံၤန့ၣ် လၢ လီၤဝဲဒၣ် တနံၤခံနံၤလံနီၤ, လၢတၢ်ဆၢကတီၢ်လၢ ပ เข้าพรรษา စီၤခါ ကန့ၢ်အိၣ်တၢ်လီၢ်တၢ်ကျဲ တတီၤဒီးတတီၤ, ဆဲးထီၣ်တၢ်ဆၢကတီၢ်ဆၢလါအတီၢ်ပူၤ တၢ်ကွၢ်လီၤသူၣ်ကွၢ်လီၤသး မုၢ်ဂၢ်ဖါတံၢ်ဖံဖု လၢအိၣ်လၢစံာ်အိၣ်လၢဃီၤအိၣ်လၢဒၢလၢလီၢ် ကန့ၢ်မၤဘူၣ်မန့ၢ်မၤဘါ နုာ်ဃိၣ်နုာ်ဝးနုာ်ဖၠးနုာ်ကၠီ မၤဘူၣ်မၤဘါ ကွၢ်လီၤသူၣ်ကွၢ်လီၤသး ကနၣ်တၢ်စိၢ်တၢ်စီၤ တၢ်ဆၢကတီၢ်လၢ တီၢ်ခဲအံၤန့ၣ် တၢ်ဟးစုအသး တၢ်ဆီကလဲၤအသး တၢ်ခုၣ်ထီၣ် တမံၤဒီးတမံၤ တစၢ်ဒီးတစၢ် ဘျုးလၢ်မံၤဘျုးလၢ်စၢ် မၢလၢပ သူၣ်တမုာ်သးတမုာ် သူၣ်ဟးဂီၤသးဟးဂီၤ လၢတၢ်ခုၣ်ထီၣ်န့ၣ် တၢ်ဆၢကတီၢ်လဲၤဝဲဒၣ် တၢ်ဟဲတုၤ လၢတၢ်အၢတၢ်သီဟဲတုၤ တၢ်မၤလီၤဃူမၤလီၤဃီၣ် တၢ်မၤလီၤနး တၢ်မၤလီၤကျံ တၢ်အၢတၢ်သီ ခုၣ်ထီၣ်ဝဲဒၣ် ဘၣ်ညီလၢတၢ်စံးတၢ်ကတိၤ တၢ်တဲဖးတၢ်ကၢ်ဒီး လၢတၢ်ခုၣ်ထီၣ်ဝဲဒၣ် တမံၤတမံၤတစၢ်တစၢ် မ်စၢ်ဒီးတၢ်ခုၣ်ထီၣ် တမံၤတမံၤတစၢ်တစၢ် ဒ်လဲၣ်စၢ်ဒ်လဲၣ်ခီ ပမ့ၢ်အိၣ်ဒီးတၢ် စိၢ်တၢ်စီၤ အိၣ်ဒီးတၢ်ဘူၣ်တၢ်ဘါ ပအိၣ်ဒီးပသူၣ်ကျၢၤသးကျၢၤ သူၣ်ဆူၣ်သးဆူၣ် အိၣ်ဒီးတၢ်နၢ်ပၢၢ်တၢ်ခီဖျိသပှၢ်တၢၢ်န့ၣ် ပတဒ့ဝဲဒံဝီဘၣ်. ပသူၣ်ဆူၣ်သးဆူၣ် ပထၢၣ်ပသးကျၢၤကျၢၤ တၢ်လၢဟီၣ်ခိၣ်ချၢတဘ့ၣ်န့ၣ် တၢ်စူၢ်တၢ်နာ် တၢ်ဘူၣ်တၢ်ဘါ အကဆီကလဲၤအသး ကဆီကလဲၤအသး အအိၣ်ဒီးလီၤပှီၢ် အိၣ်ဒီးအကဒိၣ်ထီၣ် ဘၣ်ဘျီဘျီဒီးကလီၤပူၤလီၤပှီၢ်လီၤစၢ်လီၤဒဲ တၢ်ဆၢကတီၢ်ပူၤဂ့ၢ်ဒီးကဂ့ၤထီၣ်ဆူၣ်ထီၣ် အိၣ်ဝဲဒၣ်ဒ်န့ၣ် နလၢခံလၢပျၢၤလၢညါလံ အကဲတၢ် မၢလၢကွၢ်လီၤပသူၣ်ပသး မၢလၢပကွၢ်လီၤပကစၢ် တၢ်ခုၣ်ထီၣ်တမံၤတမံၤတစၢ်တစၢ်အံၤန့ၣ် အအိၣ်လၢပှၤဒၣ် အလိၣ်ဒိလၢပှဲၤဒၣ် ပဘၣ်နၢ်ပၢၢ်ဘၣ်ခီဖျိဘၣ်သ့ၣ်ညါ ပဘၣ်အိၣ်ဒီးတၢ်ဂ့ၤတၢ်ဘၣ်လၢပကစၢ်အဂီၢ် ထံကီၢ် ထံကီၢ်ဒီးဟးစုအသး ထံကီၢ်ဒီးဆီကလဲၤအသး မၢလၢ ပအိၣ်ဒီးတၢ် လီၤနးလီၤကျံရၣ် ဘျုးလၢ်မံၤဘျုးလၢ်စၢ် ဃီဒီးတၢ်မုာ်ဒီးအိၣ်ဒီးက့ တမ့ၢ်ဒ်တၢ်လီၤနးလီၤကျံယဘၣ်. အန့ၣ်တၢ်မၤသးဒ်န့ၣ် ပကဘၣ်အိၣ်ဒီးတၢ် စိၢ်တၢ်စီ အိၣ်ဒီးတၢ် ဆိမိၣ်ဆိကမိၣ်လၢအဘၣ် သ့ၣ်ညါတၢ်လၢအဂ့ၤ အိၣ်ဒီးတၢ်သ့ၣ်ညါချုးလၢ တၢ်လၢတၢ်ခုၣ်ထီၣ်တမံၤတမံၤတကးတကးနီၤ. အန့ၣ်တၢ်ဆိမိၣ်ဆိကမိၣ် တဲက့ၤနၤတမံၤတုၤကးတုၤ တမံၤတုၤကးတုၤ တုၤလၢတၢ်ဆၢကတီၢ်လၢတၢ်တနံၤညါအံၤမ့ၢ်နီၤ. ဒီးခဲအံၤန့ၣ်တၢ်ဟူးတၢ်ဂဲၤတၢ်အိၣ်တၢ်ဆိး လၢပမ့ၢ်ဆိကမိၣ်လၢတၢ်အိၣ်တၢ်ဆိး လၢထံလၢကီၢ်လၢဘီလၢမုၢ်လၢတၢ်အိၣ်တၢ်ဆိး တတီၤဂ့ၤတတီၤဂ့ၤ ဒ်သိးလၢတၢ်အိၣ်တၢ်ဆိးဒ်သိးညီ ဒ်သံၣ်ဒ်နါထီၣ် နမ့ၢ်ဆိကမိၣ်လၢအနါထီၣ်ဒီးနါထီၣ်, မ့ၢ်ဆိကမိၣ်လၢအမုာ်ဒီးမုာ်ထီၣ်, အအိၣ်ဆံးဆူဝဲဒၣ် တၢ်ကိးမံၤကိးကး အကဲတၢ် လီၤဆိမိၣ်လီၤဆိကမိၣ်ကိးကး တၢ်ဆၢကတီၢ်လၢ မုၢ်ဂီၤခီတၢ်ဂီၤညါအံၤ မုၢ်ဆါတနံၤညါအံၤ ဟဲတဲသ့ၣ်ညါ, ဟဲတဲသကိး, ဟဲတဲသ့ၣ်ညါနၢ်ပၢၢ် လၢတၢ်ဆိမိၣ်တၢ်ဆိကမိၣ်, တၢ်ဆိကမိၣ်ကယၤ, တၢ်စံးခီတၢ်သ့ၣ်ညါ လၢတၢ်ဘူၣ်ခိၣ်တၢ်ဘါခိၣ် ထိသွါ ပှၤလၢမဲာ်ပၢၢ်သးဖျိ လၢနၢ်ပၢၢ်မၤလိဘၣ်ဝဲလၢညါ ဟဲတဲစိၤတဲစီၤ ဟဲတဲဖးလီၤ ပတဲတီၢ်က့ၤဒီးတတီၤဒီး နံၤညါတဲက့ၤနၤဘၣ်ဃးလၢတၢ်တိစၢၤမၤစၢၤလိာ်သးလၢတၢ်ကဲပုၢ်ကဲဝဲၢ် พระพุทธเจ้าတဲဝဲဒၣ်လၢ ญาตกานัญจะ สังคโห မ့မ့ၢ်လၢသိကွီၢ်န့ၣ် การสงเคราะห์ สงเคราะห์ လိာ်သးလၢတၢ်ကဲပုၢ်ကဲဝဲၢ် တၢ်လၢတၢ်တိစၢၤမၤစၢၤန့ၣ် တၢ်ဟ့ၣ်လီၤ တၢ်တိစၢၤ တၢ်မၤစၢၤ အခီပညီဝဲဒၣ်လၢတၢ်တိစၢၤမၤစၢၤ တၢ်ဟ့ၣ်လီၤလိာ်သး လၢသူၣ်တုၤလီၤသးတုၤလီၤ လၢမၢလၢပှၤလၢအိၣ်ပခိၣ်ပဃၢ ပှၤကၢ်ဃၢ ခီပညီ တမ့ၢ်လၢဟ့ၣ်လီၤထဲကစၢ်တကးဘၣ်, ဟ့ၣ်လီၤပှၤလၢကၢ်ဃၢ, မ့ၢ်လၢအန့ၢ်မုၢ်န့ၢ်ခုၣ် ဘၣ်မုာ်ဘၣ်ခုၣ် အန့ၣ်ပကိးတၢ်တိစၢၤမၤစၢၤတၢ်ဟ့ၣ်လီၤ တၢ်ဟ့ၣ်လီၤန့ၣ်လၢပုၢ်လၢဝဲၢ်, ပကိးတၢ်ကဲပုၢ်ကဲဝဲၢ်, တၢ်ကဲပုၢ်ကဲဝဲၢ်န့ၣ် ပမ့ၢ်ကွၢ် ပမ့ၢ်နီၤဖးန့ၣ် အအိၣ်ဝဲဒၣ်ခံကၢ်ဒိၣ်ဒိၣ် မ့မ့ၢ်ကဲပုၢ်ကဲဝဲၢ်လၢ ပသွံၣ်ပထံဒၣ်ဝဲ, သွံၣ်ထံဒၣ်ဝဲန့ၣ် အိၣ်တအူအိၣ်တကး, တကီပုၢ်ဝဲၢ်လၢ အဂၤကဲသွံၣ်ကဲထံဒၣ်ဝဲ, ကဲတူၢ်ကဲတာ်ဒၣ်ဝဲ, ကဲတူၢ်ကဲတဲာ်ဒၣ်ဝဲနီၤ. အန့ၣ် တၢ်ကဲပုၢ်ကဲဝဲၢ်လိာ်သး လၢတူၢ်လၢတဲာ် လၢသွံၣ်လၢထံ မ့ၢ်ကပုၢ်ဝဲၢ်ဒီးတကးဒီးန့ၣ် ပုၢ်ဝဲၢ်လၢ ပကိးလၢမၤတၢ်ဂ့ၤစ့ၢ်ကီး, ပှၤလၢအမၤတၢ်ဂ့ၤစ့ၢ်ကီး, မၤဘူၣ်စ့ၢ်ကီး, မၤဘါစ့ၢ်ကီး, စံးခီစံးညါလၢအသး, ကဲဂိၢ်မီၢ်ကဲစ့ၢ်ကီး လၢအဂ့ၤလၢအဘၣ်, ဒ်သိးပကနၣ်တၢ်သိၣ်တၢ်သီစ့ၢ်ကီး, တဲစကံၢ်တဲစ့ၢ်ကီး တၢ်လၢအဂ့ၤလၢအဘၣ်, မၤစကံၢ်စ့ၢ်ကီး တၢ်လၢအဂ့ၤလၢအမုာ်လၢအဖီလၢအဘၣ်, မၤလိမၤဒိးစကံၢ်စ့ၢ်ကီးတၢ် လၢအကဲထီၣ်တၢ်ဒိၣ်ထီၣ်ထီထီၣ်တၢ်ဂ့ၤတၢ်ဘၣ်, တိစၢၤမၤစၢၤလၢအသး, အဲၣ်လၢအသး, ကွံလၢအသး, သူၣ်ကညီၤလၢအသး, သးကညီၤလၢအသးန့ၣ်, စံးခီစံးညါလၢအသးဘျီဒီး ဒ်သိးကဲပုၢ်ကဲဝဲၢ်န့ၣ် ဒ်လီၤဆီဝဲဒၣ်ပကဲပှၤကူပှၤကညီန့ၣ် တမ့ၢ်လၢ သွံၣ်ထံတကျိၤဃီဘၣ်, တမ့ၢ်တူၢ်တဲာ်တတီၤဃီဘၣ်, သ့ၣ်ညါလၢအသး, တဲစကံၢ်တိစ့ၢ်ကီး တိၢ်နီၣ်လၢအသး, သ့ၣ်ညါလၢအသး, မၤတၢ်ဂ့ၤစ့ၢ်ကီး, ဒ်သိးကဲပုၢ်ကဲဝဲၢ် ပုၢ်လၢလၢ်, ဝဲၤလၢထး, ပမ့ၢ်ဃဲထံဃဲကီၢ်, ပမ့ၢ်ကွၢ်လၢတၢ် လၢခံလၢပျၢၤ ပှၤကူပှၤကညီ ပအိၣ်လၢတၢ်ဂ့ၢ်တၢ်ဂ့ၢ်ဒ်သိးသိး, ပအိၣ်တၢ်လုၢ်တၢ်လၢ်ဒ်သိးသိး, ပမ့ၢ်ဆိကမိၣ်ဒီးဒ်သိးညီ ကဲပုၢ်ကဲဝဲၢ်ခဲလၢာ်, လၢခံလၢပျၢၤန့ၣ် မ့ၢ်ဝဲဒၣ် ပှၤကူပှၤကညီန့ၣ် ပကဲပုၢ်ကဲဝဲၢ်လၢသးခဲလၢာ်, တမ့ၢ်အကလဲၤကထီ ဒီးတၢ်စံၣ်ထီၣ်ဒီးတၢ်ဟးဖးတၢ်အါ, နကွၢ်ပှၤကညီအိၣ်လဲၤတီလဲၤတီလဲၤဒီး တၢ်ဂ့ၢ်တၢ်ဂ့ၢ်, တၢ်ပိာ်တၢ်တဲလုၢ်ဖိထါဖိ, တၢ်လုၢ်တၢ်လၢ် အလီၤဂာ်လီၤသး ဒ်သိးသိး ပလၢပျၢၤတဖျၢၣ် တသ့ၣ်ညါလီၤသးနီတခီဘၣ်. တၢ်စံၣ်တစံၣ် ပှၤတဂၤအံၤတဲဝဲဒၣ်ဒ်အံၤ, ဒီးအိၣ်ဒီးတတီကဲဒီး တသ့ၣ်ညါလီၤသးနီတခီ, ဒီးတဲဝဲတစှၤဃီ တၢ်စ့ၢ်ကီးလုၢ်ဖိထါဖိဒီးတစှၤဃီ, အန့ၣ်အခီပညီဝဲဒၣ် ပှၤကညီန့ၣ် ကဲသ့ၣ်ညါလီၤသး ကဲပုၢ်ကဲဝဲၢ်ဒ်သိးသိးလၢခံလၢပျၢၤ တၢ်စံၣ်ထီၣ်, လၢပျၢၤန့ၣ်ဒ်တမုာ်ဃီ, တီၢ်ခဲန့ၣ် ကးထီၣ်ကးလီၤ ကမ့ၢ်ဂ့ၤဒ်န့ၣ် တဲမုၢ်တဲဖးဟးဖးဂ့ၤပူၤတဲာ်ပူၤတီၤ, လၢပျၢၤန့ၣ်ဆီတဒူၣ်ဃီ တီၢ်ခဲန့ၣ်စူၤထီၣ်စူၤလီၤ, အကစူၤလဲၤက့ၤကွံာ်က့ၤကွံာ် အကမၤဝဲအသးဒ်န့ၣ်, အန့ၣ်တၢ်ကဲပုၢ်ကဲဝဲၢ်လၢသးခဲလၢာ် လၢပကနၣ်ဒီး တၢ်သိၣ်တၢ်သီဒ်သိးသိး ပမၤဘူၣ်မၤဘါတိၢ်နီၣ်လီၤသးဂ့ၤ တတိၢ်နီၣ်လီၤသးဂ့ၤ သ့ၣ်ညါလီၤသးလၢ ကလုာ်ကတိၤဂ့ၤ ဒ်သိးညီပကဲပုၢ်ကဲဝဲၢ်လီၤသး, ပကဲပှၤကူပှၤကညီ ပတိၢ်နီၣ်လီၤသး, တိစၢၤမၤစၢၤလီၤသး, ဒ်သိးကဲပုၢ်ကဲဝဲၢ် အန့ၣ်ဒ်န့ၣ်က့ၤ အန့ၣ်တၢ်ကဲပုၢ်ကဲဝဲၢ်န့ၣ် တမ့ၢ်ထဲ ကဲသွံၣ်ကဲထံကဲတူၢ်ကဲတဲတကးဘၣ်. အန့ၣ်ခါန့ၣ်မ့ၢ်က့ၤ အန့ၣ်လီၤတံၢ်ကျါလီၤမ့ၢ်, မ်ကလၢတၢ်မၤစကံၢ်မၤစကီးန့ၣ်ကဲ, ဒ်သိး ပှၤကူပှၤကညီပှဲၤဒၣ်န့ၣ် ဟီၣ်ခိၣ်ချၢန့ၣ် ကူပှၤကညီမ့ၢ်စိမ့ၢ်ဆံးမ့ၢ်ကီၢ်ဘူၣ်ကီၢ်လါ ပမ့ၢ်ဒွးလီၤသးလၢတၢ်ကဲပုၢ်ကဲဝဲၢ်န့ၣ်န့ၣ်, တၢ်လၢကမၤအၢမၤသီလီၤသး မၤနးမၤကျံလီၤသး မၤကိၢ်မၤဂီၤလီၤသး မၤသံမၤဆါလီၤသး တအိၣ်ဘၣ်, တအိၣ်ဘၣ်. ကမၤန့ၢ်ဂၤဒီး ပပုၢ်ပဝဲၢ်ဒီး, မၤအံၤဂၤဒီးပပုၢ်ပဝဲၢ်ဒီး သးကညီၤလီၤသး တၢ်လၢကဲပုၢ်ကဲဝဲၢ်တဲတဲန့ၣ် သူၣ်ကညီၤသးကညီၤလီၤသး တမၤအၢလီၤသးဘၣ်. မ့ၢ်စ့ၢ်ကီးဟါန့ၣ် ပမနၢ်ဟူဘၣ်တၢ်ကစီၣ် မၤအၢလီၤသး မၤသံလီၤသး မၤနးမၤကျံလီၤသး တသူၣ်ကညီၤတသးကညီၤလီၤသး မ့ၢ်ဝဲဒၣ် ပၣ်အူန့ၣ်န့ၣ် တဆိကမိၣ်လၢတၢ်ကဲပုၢ်ကဲဝဲၢ်ဘၣ်. တဆိကမိၣ်လၢကဲပုၢ်ကဲဝဲၢ်, တဆိကမိၣ်လၢတၢ်အိၣ်စကံၢ်အိၣ်စကီး မ့ၢ်လၢတၢ်မုာ်စကံၢ်စကီးဘၣ်. ဆိကမိၣ်ထဲတၢ်မုာ်လၢကစၢ်အဂီၢ်တဂၤ, အန့ၣ်န့ၣ်တၢ်အိၣ်စကံၢ်စကီးဒီး နးထီၣ်နးထီၣ်ဒ်သိးန့ၣ် တၢ်လၢပတိစၢၤမၤစၢၤလိာ်သးလၢတၢ်ကဲပုၢ်ကဲဝဲၢ်ကဲဂုာ်မီၢ်ကဲစ့ၢ်ကီး လၢတၢ်အိၣ်တၢ်ဆိးလၢပအိၣ်ထံအိၣ်ကီၢ်စကံၢ်စကီးန့ၣ် အအိၣ်ဝဲဒၣ်လၢ တၢ်သိၣ်တၢ်သီအပူၤ ဃီဃီဒီးအိၣ်လၢဟီၣ်ခိၣ်ချၢ ပမ့ၢ်ကွၢ်လၢတၢ်အိၣ်လၢ တၢ်သိၣ်တၢ်သီအပူၤန့ၣ် ပကိး ทางโลก ဒီး ทางธรรม ทางธรรม န့ၣ် ခီပညီတၢ်လၢ ဘၣ်ဃးလၢတၢ်ဘူၣ်တၢ်ဘါ ဘၣ်ဃးလၢသူၣ်လၢသးပာ် အန့ၣ်န့ၣ် ဒ်သိးလၢပမၤဘူၣ်စ့ၢ်ကီးတၢ် မၤဘူၣ်မၤဘါ တဲလီၤသး ကွဲလီၤသး လၢကမၤဘူၣ်မၤဘါ မၤတၢ်မုာ်တၢ်ခုၣ် စကံၢ်စကီးလၢအကဲထီၣ်တၢ်မုာ်သူၣ်မုာ်သး ကဲတၢ်ဂ့ၤတၢ်ဘၣ် ပတသ့ၣ်ညါပှၤဂၤနီတခီဘၣ်, ပတိၢ်နီၣ်အီၤ လၢလဲၤမၤဘူၣ်စ့ၢ်ကီးတၢ် ကွဲး မၢမၤဘူၣ်ဒီး မၤဘူၣ်စ့ၢ်ကီးတၢ် မၤတၢ်ဂ့ၤစ့ၢ်ကီး ဂၤဂၤသ့ၣ်ညါလီၤသးလၢတၢ်ဘူၣ်တၢ်ဘါအခါ အန့ၣ်န့ၣ် ကဲပုၢ်ကဲဝဲၢ် အန့ၣ်လၢတၢ်ဘူၣ်တၢ်ဘါပူၤ မ့မ့ၢ်လၢတၢ်ပျီပူၤ ပကိးလၢ ทางโลก န့ၣ် လၢတၢ်တိစၢၤမၤစၢၤလီၤသးန့ၣ် พระพุทธเจ้า တဲဖးလီၤဝဲဒၣ် ကစၢ်ထူကစၢ်ယွၤ တၢ်ဘူၣ်ခိၣ်တၢ်ဘါခိၣ်လၢ พุทธศาสนา တဲလီၤဖးလီၤဝဲဒၣ် အအိၣ်ဝဲဒၣ်လွံၢ်ကၠး လၢတၢ်တိစၢၤမၤစၢၤလီၤသး လၢတၢ်ကဲပှၤကူပှၤကညီ ပအိၣ်ဟီၣ်ခိၣ်ချၢန့ၣ် လွံၢ်ကၠးဒိၣ်ဒိၣ် လွံၢ်ကၢ်န့ၣ် တၢ်တမံၤန့ၣ် တၢ်ဟ့ၣ်လီၤ, တၢ်ဟ့ၣ်လီၤန့ၣ် ခီပညီတၢ်ဟ့ၣ်လီၤ မ့ၢ်တၢ်အီၣ်တၢ်အီဧါ, တၢ်စူအီၣ်စွဲအီၤဧါ, မ့ၢ်ကျိၣ်မ့ၢ်စ့ဧါ, တၢ်ဟ့ၣ်လီၤလၢအစးလၢတၢ် ဘၣ်ကိၢ်ဘၣ်ဂီၤတဘျီဒီတဘျီ လၢတၢ်ခုၣ်ထီၣ် ပှၤလီၤနးလီၤကျံၤ, လၢတၢ်ဟ့ၣ်လီၤန့ၣ် အခီပညီကဲထီၣ် တၢ်အဲၣ်အဃိ, တၢ်အဲၣ်, ပအဲၣ်လၢအစး အခီပညီ ထံၣ်လၢပှၤကဃၢၤလီၤနးလီၤကျံၤန့ၣ် အိၣ်ဃိဒိတစ့ဘၣ်, ဘၣ်တိစၢၤ သးကညီၤပှၤလၢ အလီၤနးလီၤကျံၤ ဘၣ်ကိၢ်ဘၣ်ဂီၤ အိၣ်ဃိဒိတစ့ဘၣ်, တၢ်ဘၣ်သးကညီၤ မၤမုာ်လၢအပူၤဖျဲးက့ၤ, ပူၤဖျဲးက့ၤတၢ်အၢတၢ်သီခါအံၤ ပူၤဖျဲးက့ၤတၢ်နးတၢ်ကျံၤခါအံၤ လၢအိၣ်မုာ်အိၣ်ခုၣ်ထီၣ်က့ၤ အန့ၣ်တၢ်ဟ့ၣ်လီၤလီၤစး, တိစၢၤမၤစၢၤလီၤစး, တလၢတၢ်အိၣ်တၢ်ဆိးန့ၣ်ဘၣ်ဘျီဘျီန့ၣ် တၢ်လီၤကီလီၤခဲ တၢ်နးတၢ်ကျံၤ လၢတၢ်ခုၣ်ထီၣ် လၢတလၢထီၣ်တပှဲၤထီၣ်ဘၣ်န့ၣ် အိၣ်ဝဲဒၣ် ပှၤကိးဂၤန့ၣ် ပစးလီၤတၢ်လၢထီၣ်ပှဲၤထီၣ် တၢ်စးလီၤတၢ်မုာ်တၢ်ခုၣ် လၢအိၣ်ဒီးပှၤကိးလၢဂၤ, မ့ၢ်တၢ်လၢမ့ၢ်ခုၣ်ထီၣ်လၢ တမုာ်တခုၣ်လၢတဂ့ၤတဘၣ် လၢလီၤကီလီၤခဲဒီး ပဘၣ်တိစၢၤလီၤစး ပလီၤနးလီၤကျံၤ ပကဃၢၤတိစၢၤပှၤဒီး ပသူၣ်ခုသးခု, ပကဃၢၤမ့ၢ်လီၤနးလီၤကျံၤ ပလဲၤတိစၢၤမၤစၢၤဒီး အဝဲ အကသးခုဝဲကဃီ ပသးခုန့ၣ်က့ၤ အန့ၣ်တၢ်ဟ့ၣ်လီၤလီၤစး မုၢ်ဆ့ၣ်ဂီၤဟါဘၣ်အိၣ်မုာ်အိၣ်ခုၣ် မ့ၢ်ဝဲဒၣ်လၢပတိစၢၤမၤစၢၤလီၤစး ဟ့ၣ်လီၤလီၤစး, ဟ့ၣ်လီၤလီၤစး, အန့ၣ်ဘၣ်ဃးလၢတၢ်ဟ့ၣ်လီၤတၢ်တိစၢၤမၤစၢၤန့ၣ် အကဲတၢ် ကဲပုၢ်ကဲဝဲၢ် ကဲကမိၢ်ကဲစ့ၢ်ကီးလၢအဂ့ၤတၢ်တခါ, ခံကၢ်တကၢ်န့ၣ် ဘၣ်ဃးလၢတၢ်ပိာ်တၢ်တဲ, ဟ့ၣ်လီၤလၢတၢ်စိာ် ဟ့ၣ်လီၤလၢတၢ်သီ, ဟ့ၣ်လီၤလၢတၢ်စ့ၢ်ကီး ဟ့ၣ်လီၤတၢ်သ့ၣ်ညါ ဘၣ်နီၢ်နီၢ်န့ၣ် တနၢ်ပၢၢ်တခီဖျိတၢ်ဘၣ်, တသ့ၣ်ညါတၢ်ဘၣ်န့ၣ် အတၢ်ကဲတၢ်လၢတၢ်နးတခါက့ၤ ပသ့ၣ်ညါ ပနၢ်ပၢၢ်ပခီဖျိ ပလဲၤတဲဘၣ် တဲစိာ်တဲသီ လီၤဆီဒၣ်တဲတၢ်ဘူၣ်တၢ်ဘါ တဲတၢ်စ့ၢ်ကီးသ့ၣ်ညါ ကဲတဲတၢ်စိာ်တၢ်သီန့ၣ် ဟ့ၣ်လၢမဲာ်ပၢၢ်ဂ့ၤ, ဟ့ၣ်လၢသးဖျိဂ့ၤ, ဟ့ၣ်လၢသ့ၣ်ညါ တၢ်နီၢ်ကီၢ် အကဲဒီးတၢ်ဟ့ၣ်လီၤလၢအဂ့ၤတကးလၢတၢ်စိာ်တၢ်သီ, တၢ်တနၢ်တပၢၢ်ဘၣ်န့ၣ် အကဲတၢ်နးကတၢၢ်ထုအီၤ, တၢ်အိၣ်တၢ်ဆိးန့ၣ် ဘၣ်ဘျီပမၤပတၢ်အိၣ်မူမုၢ်ဆ့ၣ်ဂၤဟါ လၢအတမုာ်တခုၣ်ဘၣ် ဘၣ်ဘျီ ပတသ့ၣ်ညါအဂ့ၢ်အကျိၤ တသ့ၣ်ညါကျဲဘၣ်အိၣ်က့ၤ ကျဲန့ၣ်အိၣ်အမံၤ ကျဲလၢအလဲၤကပီၤအိၣ် ကျဲလၢအလဲၤခံအိၣ် ကျဲလၢအလဲၤတၢ်ကူတၢ်ခဲအိၣ် ပနၢ်တပၢၢ်ခီဖျိတၢ်န့ၣ်နၤ ပမ့ၢ်သ့ၣ်ညါ ပမ့ၢ်နၢ်ပၢၢ် ပမ့ၢ်ခီဖျိတၢ်ဒီး အကဲတၢ်လၢ အဂ့ၤလၢအဘၣ်, ပမ့ၢ်တဲက့ၤပှၤ, ပမ့ၢ်စိာ်စီၤပှၤ, ပမ့ၢ်ဃံးန့ၢ်ဖီၣ်န့ၢ် ပပတံဘၣ်ဒီး ကဲတၢ်မုာ်တၢ်ခုၣ် သူၣ်မုာ်သးမုာ် သူၣ်ကဖှဲသးကဖှီ သူၣ်ဂ့ၤသးဂ့ၤထီၣ် လဲၤကျဲလၢအဘၣ် ဖီၣ်ကျဲလၢအဂ့ၤ, အန့ၣ်အကဲတၢ်လၢ တၢ်ဟ့ၣ်လီၤလိာ်သးတမံၤဒီးက့ၤ အန့ၣ် စိာ်လိာ်သး စီၤလိာ်သး တဲဘၣ်လိာ်သး แนะนำ လိာ်သး လၢအဂ့ၤလၢအဘၣ် လၢကကဲထီၣ်တၢ်ဒိၣ်ထီၣ်ထီထီၣ် ကဲထီၣ်တၢ်မုာ်တၢ်ခုၣ် လၢပအိၣ်စကံၢ်စကီး မုၢ်ဆ့ၣ်ဂီၤဟါအံၤ အန့ၣ်ခံမံၤတမံၤ ဘၣ်ဃးလၢကလုာ်ကတိၤ တၢ်ပိာ်တၢ်တဲ သၢကၢ်တကၢ် သၢမံၤတမံၤန့ၣ် ပကမၤဒ်လဲၣ်ကၢ်လီၤ လၢအကကဲဘျုးကဲဖှိၣ်ဒီးပကဃၢၤ, ပမၤပကစၢ်လၢအကဲဘျုးကဲဖှိၣ်ဒီးပကဃၢၤ တၢ်မၤလၢပကဲဘျုးကဲဖှိၣ်န့ၣ် မ့ၢ်ဝဲဒၣ်လၢပဆူၣ်ပချ့ဒၣ်ဝဲဧါ, ပမၤဒၣ်ဝဲလၢပဆူၣ်ပချ့, တိစၢၤမၤစၢၤလၢကဆူၣ်လၢချ့, တၢ်ဃၢၤတၢ်ဃီၣ်တအိၣ်ဘၣ်, ကျိၣ်စ့တအိၣ်ဘၣ်, အအိၣ်ဝဲတလၢတၢ်တပှဲၤဒီး, တိစၢၤလၢဆူၣ်လၢချ့, တိစၢၤမၤစၢၤလၢအသးလၢဆူၣ်လၢချ့ဒၣ်ဝဲ, မၤစၢၤဖံးစၢၤလၢဆူၣ်လၢချ့ ဆူၣ်ချ့တအိၣ်ဘၣ်, ကျိၣ်စ့ဒၢတအိၣ်ဘၣ်, ဒီးဟ့ၣ်ဆူၣ်ဟ့ၣ်ချ့လၢအသး လၢသူၣ်လၢသးအိၣ်ဒီးက့ၤ မ့ၢ်တဲလၢယိၤတဲလၢကၠီၣ်တဲာ်ဒီး မုၢ်ကီၢ်ခါန့ၣ် กำลังกาย, အံၤခါန့ၣ် กำลังใจ, ဟ့ၣ်လီၤလၢအသး သးအဂံၢ်အဘါ, မၤတသ့ဘၣ်ဒီး ဟ့ၣ်လီၤသးအဂံၢ်အဘါဒီး တဲတၢ်တိတၢ် တဲဘၣ်လၢ တဲဘၣ်ထူၣ်ဖးသးမီၢ် ဘၣ်ဘျီဘျီဘၣ်မံမံဘၣ်ဆၣ်န့ၣ် နတတိစၢၤမၤစၢၤန့ၣ် ဟးထံၣ်ပှၤ ပှၤလီၤကီလီၤကဲတဂ့ၤ ဘျီဘၣ်လီၤနး, ပတတိစၢၤတၢ်နီတမံၤဘၣ်, ပကျိၣ်စ့တၢ်ဃၢတၢ်ဃီတအိၣ်တ့ၢ်လၢဟ့ၣ်လီၤဘၣ်, မ့ၢ်က ပဟ့ၣ်လီၤအသးအဂံၢ်အဘါ, ခဲထူၣ်ဖးသးမီၢ်ယါတၢ်, တဲတၢ်မုာ်တၢ်ခုၣ်, မ့ၢ်ကဟ့ၣ်လီၤသးအဂံၢ်အဘါန့ၣ် အကဲထီၣ်တၢ်ဆူၣ်တၢ်ချ့ တမ့ၢ်တၢ်ဆံးဆံးယဲၢ်ဘၣ်အီၤ, အန့ၣ်မၤသးဒ်န့ၣ် မ့တမ့ၢ်အခီဒီး လၢတၢ် အဂၤ ဟ့ၣ်လီၤ လၢတၢ်စံၣ်ခီစံၣ်ညါ, မ့တမ့ၢ်ဒီးသူၣ်ကညီၤသးကညီၤ တမၤအၢမၤသီလၢအသးဘၣ်. မၤတသ့နီတမံၤဘၣ်ဒီး ထးဘၣ်မၤအၢဘၣ်, ကွၢ်ဘျါ ဒ်န့ၣ်ဒီး ကူညၣ်တဂ့ၤလၢ မၤလီၤကထၢလီၤနးလီၤကျံၤဒီး အန့ၣ်န့ၣ် စၢကးဒကး လွံၢ်ကးဒကးန့ၣ် တၢ်ဖးသးဘၣ် ဖးသးစဲ ဖးသးကဲ လၢတၢ်အိၣ်တၢ်ဆိး ပအိၣ်ပဆိးအံၤန့ၣ် ပဖးသးမ့ၢ်စဲ ဖးသးမ့ၢ်ဘၣ် ဖးသးဘၣ်ဂ့ၢ်ဘၣ်ကျိၤ အဒီးကဲထီၣ်တၢ်မုာ်တၢ်ခုၣ် ကဲထီၣ်တၢ်တိစၢၤမၤစၢၤလၢအသးဒီးတခါဆ့ ပညီဘၣ်နီၢ်နီၢ်ဖးသးတဘၣ်ဘၣ်. ဒ်သိးပကဲနကကမံလဲၣ်ဒီး ပမၤပတၢ်မၤန့ၣ် လၢထီၣ်ပှဲၤထီၣ်ညါ ပကဲမိၢ်ကဲပၢ်ဒီး မၤပတၢ်ဖံးတၢ်မၤလၢပကဲမိၢ်ကဲပၢ်လၢအပှဲၤထီၣ်ညါ, ကဲကစၢ်တူၢ်ကစၢ်စီၤခါဒီး မၤတၢ်ဖံးတၢ်မၤလၢကစၢ်တူၢ်ကစၢ်စီၤခါတၢ်လၢထီၣ်ပှဲၤထီၣ်ညါ, ကဲပှၤဆံၣ်ဖိဒီး မၤတၢ်မၤလၢဆံၣ်, ကဲပှၤဃုဖိဒီး မၤပှၤဖံးတၢ်မၤလၢပှၤဃုဒီးလၢထီၣ်ပှဲၤထီၣ်, ကဲစရၣ်မိၢ်ယါ ကဲခူဘၣ်ကၢ် ကဲတၢ်တမံၤဒီးတမံၤ, ပမၤပတၢ်မၤ ပနၢ်ထံၣ် လၢအလၢထီၣ်ပှဲၤထီၣ်, ပမၤပနၢ်ထံၣ် ပတၢ်ဖံးတၢ်မၤတဂၤဒီးတဂၤလၢထီၣ်ပှဲၤထီၣ်လံ. ပကဘၣ်တိစၢၤမၤစၢၤပှၤဒ်လဲၣ်ကလီၢ်, ဟ့ၣ်လီၤတၢ်ဒ်လဲၣ်ကလီၢ်, လၢအကြၢးဘၣ်တၢ်ဘၣ်, လၢအဂ့ၤလၢအဘၣ်, ဘၣ်တၢ်လီၢ်တၢ်ကျဲ, ဘၣ်တၢ်ဆၢကတီၢ်, ဘၣ်ပှၤကူပှၤကညီ, အန့ၣ်န့ၣ်တၢ်ကဲပုၢ်ကဲဝဲၢ်လၢအသး, တၢ်တိစၢၤမၤစၢၤလၢအသး, လၢတၢ်အိၣ်တၢ်ဆိး လၢပအိၣ်စကံၤအိၣ်စကိး, အန့ၣ်ကဲထီၣ်တၢ်မုာ်တၢ်ခုၣ်ပတုာ် လၢတၢ်ဆၢကတီၢ်လၢပဂ့ၤတိစၢၤမၤစၢၤလၢအသး, အန့ၣ်အအိၣ်ဝဲဒၣ် အဒိဒ်သိးလၢ တၢ်လီၤကီလီၤခဲ, ပှၤလၢလီၤကီလီၤခဲ ပတိစၢၤမၤစၢၤတအိၣ်တသ့ဘၣ် လၢပလဲၤတိစၢၤမၤစၢၤ, ပှၤလၢတၢ်တအိၣ်တစၢတသ့တဘၣ် တမံၤဒီးတမံၤတကးတကး, မ့ၢ်တၢ်အီၣ်တၢ်အီဧါ, မ့ၢ်ကျိၣ်မ့ၢ်စ့ဧါ, တမံၤဒီးတမံၤတကးဒီးတကး, အဃိဒီးလၢတၢ်သူအီၣ်စွဲအီၣ် စုကဝဲၤခီၣ်ကဝဲၤ, အန့ၣ်တိစၢၤမၤစၢၤစ့လၢ ပတၢ်လၢထီၣ်ပှဲၤထီၣ်, တမ့ၢ်တဲ အိၣ်တဲတၢ်သးကညီၤန့ၣ် ပှဲၤထီၣ်ဆီ, မ့ၢ်မၤတသ့မၤတဘၣ်ဘၣ်ဒီး တၢ်မိၣ်တိစၢၤသးဝံၤဒီး မၢလၢကစၢ်န့ၣ် လီၤနးလီၤကျံၤ, အန့ၣ်တဂ့ၤကီက့ဘၣ်. ဘျုးလၢ်ကျိၤတၢ်တိစၢၤန့ၣ် မၤစ့ဘျုးလၢ်ကျိၤ ဟီၣ်ဃီဒီးလၢတၢ်တကဲတကိး တၢ်ဆိကမိၣ်ဆိက့ အန့ၣ်ဒ်န့ၣ်က့ တိလီၤလၢသး တိစၢၤမၤစၢၤလၢသး ဟ့ၣ်လီၤလၢကျိၣ်လၢစ့လၢတၢ်သူအီၣ်စွဲအီၣ်တသ့ဝဲဒီး ဟ့ၣ်လီၤသးအဂံၢ်အဘါ ဘၣ်ဘျီတခဲန့ၣ် တၢ်လီၤကီလီၤခဲဒီး ဒ်သိးလၢတၢ်ခုၣ်ထီၣ်လၢ ပတမၢလၢအခုၣ်ထီၣ်ဘၣ်, ခုၣ်ထီၣ်လၢထံအဃိ, ခုၣ်ထီၣ်လၢကလံၤအဃိ, ခုၣ်ထီၣ်လၢမ့ၣ်အူအဃိ, အကခုၣ်ထီၣ်ကအိၣ်ဝဲဒၣ်, မ့ၢ်ခုၣ်ထီၣ်မ့ၢ်အိၣ်ဒီးတိစၢၤမၤစၢၤလိာ်သး, ဘၣ်ဘျီတၢ်ကိၢ်တၢ်ဂၢၢ်, အန့ၣ်အကဲလၢတၢ်အံးထွဲကွၢ်ထွဲလိာ်သးခဲလၢာ်, တၢ်အိၣ်တၢ်ဆိးန့ၣ် ဘၣ်ကွၢ်ထွဲလိာ်သး တၢ်လၢပအံးထွဲကွၢ်ထွဲလိာ်သး တိစၢၤမၤစၢၤလိာ်သးန့ၣ် ပကန့ၢ်ဘၣ်တၢ်, တၢ်လၢတၢ်န့ၢ်ဘၣ်လၢတၢ်တိစၢၤမၤစၢၤ တၢ်ကဲပုၢ်ကဲဝဲၢ် တၢ်စံၣ်ကီစံၣ်ညါလိာ်သးလၢတၢ်တိစၢၤမၤစၢၤန့ၣ် အကခုၣ်ထီၣ်လၢပဂီၢ်, မ့ၢ်တၢ်လၢအခုၣ်ထီၣ်လၢပကစၢ်အဂီၢ်လံန့ၣ် ခုၣ်ထီၣ်လၢတၢ်အိၣ်စကံၢ်စကီစကီ လၢအဆိတုၤန့ၣ်မ့ၢ်ဝဲဒၣ်လၢပသးလီၤ, ပကစၢ်သးလီၤ. နကနတိစၢၤမၤစၢၤဒီး တၢ်လၢ နန့ၢ်ဘၣ် ဆိတုၤန့ၣ်မ့ၢ်ဒၣ် နသူၣ်ကဖှဲသးကဖှီ သူၣ်မုာ်သးမုာ်လီၤ. အန့ၣ်တၢ်န့ၢ်ဘၣ်လၢသူၣ်လၢသး အန့ၢ်ဘၣ်ဒီးတမံၤဒီးန့ၣ် န့ၢ်ဘၣ်သးအဂံၢ်အဘါ, န့ၢ်ဘၣ်ကစၢ်သးအဂံၢ်အဘါ, ပကဃၢၤအသးအဂံၢ်အဘါ, ဟီၣ်ဃီဒီးကဲထီၣ်ဒီးတၢ်ဃူတၢ်ဖိး, ကဲထီၣ်က့ၤတၢ်တိစၢၤမၤစၢၤလိာ်သး, နဂၤလဲၣ်လၢ သူၣ်ကညီၤလီၤသးကညီၤလိာ်သးလၢတိစၢၤမၤစၢၤန့ၣ် အကဲတၢ်ဃူတၢ်ဖိးတမံၤ လၢအခုၣ်ထီၣ်လၢတၢ်အိၣ်စကံၢ်စကီ, ကဲထီၣ်ဒီးတၢ်သ့ၣ်ညါနၢ်ပၢၢ်ခီဖျိလိာ်သး, နၢ်ပၢၢ်လိာ်သး, သ့ၣ်ညါလိာ်သး, အန့ၣ်ဒီးတမံၤ, လၢတၢ်န့ၢ်ဘၣ်ဒီးတမံၤန့ၣ်, ဒီးန့ၣ် ခီပညီတၢ်လိၤတၢ်တီခုၣ်ထီၣ် တၢ်လိၤတၢ်တီခီပညီဝဲဒၣ်လၢ အကဲထီၣ်တၢ်လိၤတီလၢတၢ်တိစၢၤမၤစၢၤလိာ်သး, ခီပညီလၢတဃံးန့ၢ်တၢ်တဂၤ, တဆှၢန့ၢ်တၢ်တဂၤ, ဆိကမိၣ်ကတၢ်မုာ်ဒီးမုာ်တဂၤ, အကဃၢၤ မ့ၢ်မုာ်ဒီးမုာ်ဒၣ်ဝဲ, ပတၢ်မုာ်ဒီးမုာ်ဒၣ်ဝဲတမ့ၢ်ဘၣ်, ဒီးနီၤလိာ်သးတၢ်မုာ်, တဲလိာ်သးတၢ်မုာ် အန့ၣ် ပန့ၢ်ဘၣ်တၢ်မုာ်စကံၢ်စကီ, န့ၢ်ဘၣ်တၢ်လိၤတၢ်တီ, ဃီဃီဒီးဒီး မၢလၢတၢ်ဂ့ၤတၢ်ဘၣ်န့ၣ် လဲၤစံထီၣ် လဲၤအါထီၣ်, တၢ်ဂ့ၤဘၣ်မ့ၢ်မ့ၢ် ပသ့ၣ်ညါလၢအဂ့ၤ ပမ့ၢ်မၤနၢ်တဂၤ အိၣ်ဒၣ်ဝဲပစံၣ်, အိၣ်ဒၣ်ဝဲပဒၢ အိၣ်ဒၣ်ဝဲပကစၢ်န့ၣ်, ခီပညီတလဲၤစံလဲၤထီၣ် တၢ်အဂ့ၤန့ၣ်ဘၣ်ဟ့ၣ်လီၤလိာ်သး, မ့ၢ်လၢအလဲၤစံလဲၤထီၣ် ဒ်စံဒ်ဂ့ၤ ဒ်အါ ဒ်ဂ့ၤ, တၢ်ဂ့ၤကန့ၣ် အမ့ၢ်လဲၤစံလဲၤထီၣ်ဒ်ဂ့ၤဒီး လၢတၢ်အၢခါန့ၣ်ဂၤ, တဘၣ်မၢလဲၤစံလဲၤထီၣ် တဘၣ်မၢအကါဘၣ်, ခုၣ်ဒီးလဲၤတီဒီး စီၤဖံးက့ၤ မၤလီၤဖံးက့ၤဖဲန့ၣ် တၢ်အၢတၢ်သီန့ၣ် မၢလၢအကွၢ်တဂ့ၤ မ့ၢ်တၢ်ဂ့ၤဒီးမၢအကွၢ်စံစံ, ကွၢ်ထီၣ်ကွၢ်လီၤ, စကုထံစကုကီၢ်န့ၣ် ဒ်ဂ့ၤဒီး လၢတၢ်ဂ့ၤ, ဃီဃီဒီးအိၣ်ဒီးပမံဂ့ၤသးဂ့ၤ တူၢ်ဂ့ၤတဲဂ့ၤ, လဲၤတူၢ်လဲၤတဲလဲၣ်, မ့ၢ်မၤတၢ်ဂ့ၤမၤတၢ်ဘၣ်, ဒီးကဲထီၣ်တၢ်စံၣ်ထီၣ် ကဲထီၣ်တၢ်ပၢၤကြၢး, ကဲထီၣ်တၢ်ယူးယီၣ် ကဲထီၣ်တၢ်ဖးကဲး, အန့ၣ်ပမ့ၢ်မၤတၢ်ဂ့ၤမၤတၢ်ဘၣ်န့ၣ် ပန့ၢ်ဘၣ် ဒီးတမံၤဒီးလၢတၢ်န့ၢ်ဘၣ်လၢပမၤတိစၢၤတၢ်ဒီးမၤစၢၤတၢ်န့ၣ် အကဲတၢ်ကြီဃာ်တၢ်အၢတၢ်သီ ကြီဃာ်တၢ်လီၤနးလီၤကျံၤလၢပကစၢ်အဂီၢ်တခါဒီး အကဲတၢ်ကြီဃာ်, တၢ်ကြီဃာ်န့ၣ် ခီပညီ ဒ်သိးကြီဃာ်ပှၤန့ၣ် ဘၣ်ဘျီပလီၤနးလီၤကျံၤမ့ၢ်တၢ်ကြီဃာ်ပှၤအိၣ်, တမ့ၢ်ထဲပက အဂၤ တိၢ်နီၣ်တၢ်ကီတၢ်ခဲတဂၤဘၣ်. ပမ့ၢ်လီၤနးလီၤကျံၤတၢ်န့ၣ် ဒ်သိးတၢ်ကြီဃာ်ပှၤအိၣ်န့ၣ်, အန့ၣ်တၢ်ကြီဃာ်ပှၤအိၣ် လၢတၢ်အၢတၢ်သီတၢ်တဘၣ်ဘၣ်, အကြီဃာ်ပှၤ. ဃီဃီဒီးတမံၤဒီးန့ၣ် လၢပန့ၢ်ဘၣ်ဒီးန့ၣ် ခီပညီလၢ ဒ်သိးညီ တၢ်ရိပှၤန့ၣ် ရိပှၤလၢခိၣ်လၢဃၢၤ နပှၤလၢအမၤတၢ်ဂ့ၤမၤတၢ်ဘၣ် တိစၢၤမၤစၢၤသူၣ်ဂ့ၤသးဂ့ၤသပှၢ်န့ၣ် ဒ်သိးညီ အကဲအရိတခါလၢအရိဃာ်ပှၤ ပကတိၢ်နီၣ်တၢ်ကီတၢ်ခဲ ပမ့ၢ်မၤလီၤနးမံၤန့ၣ် ဒ်သိးကမီၤစ့ၢ်ကီး ဒ်သိးညီ အရိဃာ်ပှၤ အတိစၢၤပှၤ အကဲပမဲာ်ချံစ့ ကဲပနၢ်စ့ အန့ၣ် ကဲမဲာ်ချံကဲနၢ်အံၤပှၤ က လၢတၢ်ရိဃာ်ပှၤ, နပှၤလၢအမၤတၢ်ဂ့ၤမၤတၢ်ဘၣ်, အိၣ်ဒီးသူၣ်ဂ့ၤသးဂ့ၤ သူၣ်ကညီၤသးကညီၤန့ၣ်, ပှၤကတိၤစၢၤမၤစၢၤန့ၣ်အိၣ်လၢထီၣ်ပှဲၤထီၣ် ဒ်သိးအရိတၢ်ရိ ရိဃာ်ဘၣ် တၢ်အၢတၢ်သီတမံၤဒီးယံၤ ဃီဒီးတၢ်န့ၢ်ဘၣ်ဒီးတမံၤဒီးန့ၣ်, ဒ်ခုၣ်ထီၣ်တစိၤတဃၣ်န့ၣ် ဒ်သိးညီတိၢ်နီၣ်လီၤအသး, မၤတၢ်ဂ့ၤစ့ၢ်ကီး, ကီလၢကၠိ ကီလၢကၠိ, တကၠိတကၠိဒီး ဒ်သိးတိၢ်နီၣ်လီၤအသး, နၢ်ပၢၢ်လီၤအသး ခီဖျိလီၤအသးန့ၣ်, မၤဘူၣ်မၤဘါစကံးစ့ၢ်ကီး န့ၣ် အမၤသးဒ်န့ၣ်, တၢ်န့ၢ်ဘၣ်ဒီးတမံၤဒီးန့ၣ် ကဲဂံၢ်ကဲဂ့ၢ်လၢအဂ့ၤဒီးက့န့ၣ်, ကဲတၢ်ဂံၢ်တၢ်ဂ့ၢ်လၢအဂ့ၤ, ကဲတၢ်ဂ့ၢ်တၢ်ကျိၤလၢအဂ့ၤ, ဃီဃီဒီးကဲဒံၣ်ကဲဒိးအံၤဒီး ဖိဒံဖိသၣ်ပဖိပလံၤဆူညါပၤဒီး ကကွၢ်လိဝဲဒၣ်, ပကမၢပဖိပလံၤကွၢ်လိပှၤ ဟ့ၣ်လၢဖိလံၤကွၢ်လိပှၤလၢအဂ့ၤကီညီ, ဟ့ၣ်လၢဖိလံၤကွၢ်လိကဲဒံၣ်ကဲဒိးလၢအကကဲထီၣ်တၢ်မုာ်တၢ်ခုၣ်တၢ်ဂ့ၤတၢ်ဘၣ်, ကဲတၢ်ဒိးလၢအဂ့ၤ, တၢ်ဒိးန့ၣ်ကဲလၢတၢ်ဂ့ၤ တၢ်သိၣ်တၢ်သီ, ဆိကမိၣ်ညါဂ့ၤလၢတၢ်ဒိးန့ၣ်ဂ့ၤဒီးကဲဒီး အန့ၣ်တၢ်ဒိး, ကဲဒံၣ်ကဲဒိးလၢအဂ့ၤ, ကဲဒံၣ်ကဲဒိးအံၤ ဖိဒံဖိသၣ်ပဖိပလံၤဆူညါပၤ ကကွၢ်လိဝဲဒၣ်, တၢ်မုာ်တၢ်ခုၣ်ကခုၣ်ထီၣ်ဝဲ, အန့ၣ်တမံၤ, န့ၣ်ဒီး ကဲထီၣ်တၢ်န့ၢ်ဘၣ်ဒီးတၢ်တိစၢၤမၤစၢၤတၢ်မၤလၢအဂ့ၤဒီးတမံၤဒီး ဒီးတမံၤဒီးလၢန့ၢ်ဘၣ်ဒီးန့ၣ် အကဲတၢ်စၢၤထီၣ်တၢ်ခီၣ်ထံး ပကဲဖုထၣ်လၢထၣ်လၢအဂ့ၤ လၢကကဲထီၣ်တၢ် လၢထီၣ်တၢ်ပှဲၤထီၣ်တၢ်မုာ်တၢ်ခုၣ်ဒီးဆူမဲာ်ညါနါက့ လီၤဆီဝဲဒၣ်လၢတၢ်မုာ်တၢ်ခုၣ်လၢတၢ်အိၣ်စ့ၢ်ကီးစ့ၢ်ကီး လၢထံလၢ လၢဇံၣ်လၢဃီတဝ့ၤနီၤ လၢဒၢလၢလီၢ်, အဘူးတုန့ၣ် လၢဒၢလၢလီၢ် တဒၢတဒၢဒၣ်ဝဲ, ဝံၤဒီးလဲၤဆူဇံၣ်ဃီ, ဃီဃီလဲၤဒီးလၢ ထံလၢကီၢ်လၢဘီလၢမုၢ် အန့ၣ်အကဲထီၣ်တၢ်မၤ, အကဲထီၣ်တၢ်ဂ့ၤလၢ လၢတၢ်ဆံၣ်တၢ်ကျၢၤလၢဒၢလၢလီၢ်လၢဇံၣ်လၢဃီလၢထံလၢကီၢ်, ဇံၣ်မုၢ်ကီၢ်ခုၣ်န့ၣ် အန့ၣ်တၢ်တိစၢၤမၤစၢၤလၢသးမ့ၢ်အိၣ် တၢ်ဂ့ၤတၢ်ဘၣ်တၢ်ဘူၣ်တၢ်ဘါ တၢ်သိၣ်တၢ်သီမ့ၢ်အိၣ်နီၢ်ဂၤန့ၣ် ပအိၣ်မုာ်အိၣ်ခုၣ်မုာ်နီၢ်ဧါ, မုၢ်ဆ့ၣ်ဂီၤဟါတၢ်အ့ၣ်လိာ်တၢ်တိလိာ်တၢ်တတိစၢၤမၤစၢၤ ပှၤကညီခီပညီတအိၣ်လၢတၢ်ဟ့ၣ်လီၤလၢအသးဘၣ်, တအိၣ်လၢတၢ်မၤစၢၤလၢအသးဘၣ်, လၢတၢ်ကဲတၢ်နီၢ်ကီၢ်ဘၣ်, တၢ်တိစၢၤမၤစၢၤဒီး တမ့ၢ်အကဲလၢတၢ်တိစၢၤမၤစၢၤလၢအကဲထီၣ်တၢ်နီၢ်ကီၢ်တၢ်လိၤတၢ်တီဘၣ် တခဲအံၤန့ၣ်အိၣ် မၤသးဒ်သိးတၢ်တိစၢၤမၤစၢၤ မ့ၢ်ယမၤတစူၢ်တတုၤလီၤသးတတုၤလီၤဘၣ်. မ့ၢ်လၢဘၣ်စံၣ်ထီၣ်ပှၤပၢၢ်ကြၢး လဲၤတိစၢၤတၢ်တမံၤတကဲတကၠီန့ၣ် ဖဲန့ၣ်တၢ်ကံၢ်တၢ်ဂီၤဝံၤ အၢ ယီၤ မ့ၢ်လၢပှၤကဃၢထံၣ် ယမၤဒ်အံၤ ယတိစၢၤတၢ်ဒ်အံၤ မ့ၢ်တဲတဲမ့ၢ်ပကဲပှၤကညီ ပတိစၢၤမၤစၢၤမ့ၢ် ပသးလီတၢ်ကံၢ်တၢ်ဂီၤ တသးလီပှၤလၢဘၣ်စံၣ်ထီၣ်ပၢၢ်ကြၢးဘၣ်. ယတိစၢၤနၤ ယမၤစၢၤနၤ လၢယသူၣ်ယသး နကပၢၢ်ကြၢးခိၣ်ခံသးဒီးတဘၣ်ဆိကမိၣ် နကပၢၢ်ကြၢးသး တပၢၢ်ကြၢးသး လၢအိၣ်လၢနၤ နကဟ့ၣ်လၢခိၣ်ခံက့ၤသး နကတီၢ်ထဲသး တသးလီၤ. ယတိစၢၤနၤဒီးဝံၤဒီးဝံၤ ဟ့ၣ်လၢနအိၣ်မုာ်အိၣ်ခုၣ်ဘၣ်လံ. အန့ၣ်န့ၣ်ပှၤကညီ မ့ၢ်တိစၢၤမၤစၢၤလၢသးလၢသူၣ်လၢသးတဲတဲန့ၣ် အတဝၢ်တဘၣ်သးလၢ ပကန့ၢ်ခိၣ်ခံက့ၤဘၣ်. အန့ၣ်ပမ့ၢ်အိၣ်နၤဒ်န့ၣ်န့ၣ် အကဲတၢ်နီၢ်ကီၢ်သပှၢ်တၢၢ် မုၢ်ဆ့ၣ်ကဟါဘၣ်ဘျီ တၢ်တိစၢၤမၤစၢၤဘၣ်မံဘၣ်ကၢ်န့ၣ် အဲၣ်ဒိးဝဲလၢတၢ်စံၣ်ထီၣ်ပကြၢးဃီလီၤ. အန့ၣ်တမ့ၢ်တၢ်နီၢ်ကီၢ်ဘၣ်. ဃီဃီဒီးလီၤဆီဝဲဒၣ်လၢ အကကဲထီၣ်တၢ်ဆံၣ်တၢ်ကျၢၤ တၢ်ဂ့ၤတၢ်ဘၣ်လၢ တၢ်ဂ့ၤတၢ်ဘၣ်လၢအကအိၣ်ဒီး ပကရၢပူၤပထၢပူၤ လၢတကဲထီၣ်တၢ်ကိၢ်တၢ်ဂီၤဘၣ်, တကဲထီၣ်တၢ်လီၤကီလီၤခဲဘၣ်. အန့ၣ်န့ၣ်တၢ်မုာ်တၢ်ခုၣ်အိၣ် ထဲတၢ်ဟ့ၣ်လီၤန့ၣ် ယတဲက့ၤနၤဘၣ်ဃးလၢတၢ်တိစၢၤမၤစၢၤလီၤအသး တၢ်ဟ့ၣ်လီၤလၢအသးဃီလီၤ. ဘၣ်အိၣ်မ့ၢ်ဆ့ကီၤဟါန့ၣ် တၢ်ဟ့ၣ်လီၤတၢ်တိစၢၤမၤစၢၤလီၤအသးန့ၣ် ကဲပုၢ်တၢ်ကဲပုၢ်ကဲဝဲၢ်ဒီးနမံၤဒီး တၢ်လၢပမ့ၢ်ကိးလၢဂၤန့ၣ် ပမ့ၢ်သ့ၣ်ညါလီၤသး, ပမ့ၢ်ထံၣ်လီၤသး, ပမ့ၢ်မၤကဲပုၢ်ကဲဝဲၢ်လီၤသးန့ၣ် တၢ်မၤအၢမၤသီတအိၣ်ဘၣ်. တိစၢၤလီၤသးလီၤ. ပဒီပုၢ်ဝဲၢ်န့ၣ် ပမ့ၢ်ဆိကမိၣ်လၢပှၤကညီဟီၣ်ခိၣ်ချၢန့ၣ် တမ့ၢ်တၢ်ကစၢ်, ပှၤလၢပသ့ၣ်ညါ ပသ့ၣ်ခီသ့ၣ်ညါလီၤသးန့ၣ် အအိၣ်စှၤစှၤကလီၤ. အအိၣ်စှၤစှၤန့ၣ် ပမ့ၢ်သ့ၣ်ညါလီၤသး နထံၣ်လီၤသးဒီး ဟ့ၣ်လၢ ကဲပုၢ်ကဲဝဲၢ်လီၤသး ဒီပုၢ်ဝဲၢ်ခွါတအါဂၤ ဘၣ်တၢ်နးတိလီၤပသး, ဒီပုၢ်ဝဲၢ်ခွါ ပမ့ၢ်ဃူ ဘီၣ်ထီၣ်စ့ၢ်ကီးစဲးဖျၢၣ်ထူန့ၣ် အန့ၣ်ဒီပုၢ်ဝဲၢ်, ဒီပုၢ်ဝဲၢ်ခွါသ့ၣ်စုနၢၤ မူခိၣ်လီၤပှီၢ်ဆီထီၣ်စၢၤ တၢ်လၢတၢ်ကဲပုၢ်ကဲဝဲၢ်လီၤသး, ကဲကမိၢ်ကဲစ့ၢ်ကီး, ဒ်သိးန့ၣ် တၢ်ကဲပုၢ်ကဲဝဲၢ်န့ၣ် အိၣ်ဝဲဒၣ်လၢသွံၣ်လၢထံတမံၤ, လၢသ့ၣ်ခီသ့ၣ်ညါမၤတၢ်အဂ့ၤစ့ၢ်ကီးတမံၤ, အန့ၣ်ကဲပုၢ်ကဲဝဲၢ်ခဲလၢာ်, ဒီးတၢ်မုာ်တၢ်ခုၣ်ခုထီၣ် မ့ၢ်စ့ၢ်ကီးဟးလၢပတိၢ်နီၣ် ပနၢ်ဟူ ပထံၣ်ဘၣ် တၢ်အၢတၢ်သီခုထီၣ် တၢ်မၤအၢမၤသီလၢအသး, ခီညီပှၤညီန့ၣ် အသူၣ်သးလၢကအိၣ်ဒီးတၢ်ကဲပုၢ်ကဲဝဲၢ်လၢအသးတအိၣ်ဘၣ်. ပမ့ၢ်ဆိကမိၣ်လၢတၢ်ကဲပုၢ်ကဲဝဲၢ် ကဲသုးမီၤစိရိၤသ့ၣ်ညါခီသ့ၣ်ညါလၢအသးလၢတၢ်ဂ့ၤတၢ်ဘၣ်န့ၣ် တဆိကမိၣ်တဲတၢ်ကမ့ၢ်ဘၣ်လၢကစၢ်တကးဘၣ်. အန့ၣ်နီၤ မုၢ်ဂၤဖါတံၢ်ဖံဖုပုၢ်ဝဲၢ်လၢလာ်လၢတၢ်ကဲဆိကမိၣ်ကယၢ်ဒီးကွၢ်ကွၢ်, တၢ်အိၣ်တၢ်ဆိးပခုထီၣ်ကဲပှၤကညီအံၤန့ၣ် တမ့ၢ်တၢ်စံးတၢ်ထီနီတဂၤဘၣ်. ဟီၣ်ဂီၤခုထီၣ်ဒီးတိၢ်နီၣ်ထံတၢ်နး တိၢ်နီၣ်ထံတၢ်ကျံ ထီဘိအိၣ်ဒီးပှၤလံ ပကမၤဒ်လဲၣ်တၢ်လၢတၢ်နးတၢ်ကျံစှၤလီၤဂ့ၢ်, တၢ်မုာ်တၢ်ခုၣ်အါထီၣ်, ပမုာ်နီၢ်ဂၤတဂၤန့ၣ် ပအိၣ်တသ့ယမုာ်နီၢ်, ပှၤဂၤဒီးမၤဒီးအမုာ်ဒီးကစၢ်တဂၤ, ဆိကမိၣ်ဝဲအိၣ်သ့ နအိၣ်တသ့ယဘၣ်, နဘၣ်မုာ်စ့ၢ်ကီးဧါ, မုာ်စ့ၢ်ကီးစ့ၢ်ကီး စၢ်ခီစၢ်ခီ ဟ့ၣ်လီၤလၢအသးစၢ်ခီစၢ်ခီ, ပမ့ၢ်ကွၢ်လၢ ပတူၢ်ပထံ ပတူၢ်ပတဲ ပှၤကဲပှၤကူပှၤကညီလၢခံလၢပျၢၤန့ၣ် န့ၢ်ဘၣ်မ့ၢ်ကလဲၣ်န့ၣ်ဟ့ၣ်လီၤလၢအသး, နၢ်ဟူကလဲၣ်န့ၣ်တဲဘၣ်လၢအသး, အိၣ်တစံၣ်ဃီတဆိဃီန့ၣ် အဲၣ်လီၤအသးန့ၣ် အဲၣ်လီၤအသး အဂ့ၢ်အဂ့ၢ်အဂ့ၢ်အကျိၤအိၣ် တၢ်လုၢ်တၢ်လၢ်တၢ်ဒုးတၢ်ထူတမံၤတမံၤန့ၣ် အမၢလၢပှၤကညီန့ၣ် အိၣ်မုာ်အိၣ်ခုၣ်အဲၣ်လီၤသးကွံလီၤသးခဲလၢာ်အီၤ န့ၢ်အီၤဘၣ်တၢ်အီၣ်တၢ်အီတမံၤတမံၤဒီး ဟ့ၣ်လီၤလၢအသးဒီးစံၣ်, ပတဲတၢ်ဟိတဒုန့ၣ်ထီၣ် ဒၢခိၣ်န့ၣ်အဖျၢၣ်သၢဆံညါထီၣ်ဝဲစ့, န့ၢ်အီၤတၢ်ဟိတဒုန့ၣ်အီၣ်ဘၣ်ဒီးစံၣ် န့ၢ်အီၤထီတဒုန့ၢ်အီၣ်ဘၣ်ဒီးစံၣ်, ပှၤဘျီန့ၢ်အီၤဝံၤတဒုလၢန့ၢ်အီၣ်ဘၣ် ဒီးစံၣ်န့ၣ်အိၣ်ဒီးက့ၤအီၤ, အန့ၣ်န့ၣ်တၢ်တိစၢၤမၤစၢၤလၢသးနီၢ်ကီၢ်, ဒီးခဲန့ၣ် တမ့ၢ်ဒ်န့ၣ်လၢၤဘၣ်, တၢ်အီၣ်မ့ၢ်ကွံာ်ဒီးအီၣ်တဂၤလီၤ. လၢပျၢၤန့ၣ်ဘၣ်တဲတၢ်ဆံးအီၣ်ပံၢ်တၢ်ဒိၣ်အီၣ်နီၤ, ဒီးခဲန့ၣ်တၢ်ဆံးအီၣ်တဂၤ, တၢ်မ့ၢ်ဒိၣ်အီၣ်ဆါ, မၤသးဒ်န့ၣ်ကဒီး, ဒီးခဲန့ၣ် တမ့ၢ်အစံၣ်အထီဘၣ်, ပဆိကမိၣ်လၢပူၤကွံာ်အနံၣ် 20, 30 ဆူညါလၢအပူၤကွံာ်န့ၣ်အိၣ်ဒံး, ဒီးခဲန့ၣ်အိၣ်ဒံးတီတီဒံးကၢ်, လၢတၢ်တိစၢၤမၤစၢၤလၢတၢ်အီၣ်တၢ်အီ, ပှၤကိးတၢ်ဒိးဃီၣ်, တၢ်ဒိးဃီၣ်န့ၣ်အိၣ်ဒံးကၢ် လၢန့ၢ်အီၤတၢ်ဟိတဒုန့ၢ်အီၤဘဲၣ်န့ၣ် ပနီၢ်ဖိသၣ်အိၣ်န့ၣ်မ့ၢ်နီၤ, နီၢ်ဖိသၣ်န့ၣ် ပထံၣ်ဘၣ်ဒံး, ပပာ်န့ၢ်ဘၣ်တၢ်ဟိတဒု, က့ၤတုၤဒီးလၢဒိးဝဲတပူၤ ဘိးဝဲလၢအဂၤ, လၢညါဃၣ်ဘၣ်မၤ တိစၢၤမၤစၢၤ ဖံးစၢၤမၤစၢၤ, ဟ့ၣ်လီၤလၢအသး တိစၢၤလၢအသး, လၢတၢ် အန့ၣ်နီၤ တၢ်အိၣ်တၢ်ဆိး တၢ်ဖံးတၢ်မၤ တၢ်ဟူးတၢ်ဂဲၤ ကိးမံၤကိးကၢ်လၢပအိၣ်ပဆိးမ့ၢ်စ့ၢ်ကီး ပအိၣ်စကံးစကီး လၢ လၢဇံၣ်လၢဃီ လၢထံလၢကီၢ် ပကဘၣ်အိၣ်ဝဲဒၣ်ဒီးတၢ်သိၣ်တၢ်သီလၢပတဲအထုးဃာ်သူၣ်ထုးဃာ်သး လၢတၢ်ကၢဘူးသူၣ်ကၢဘူးသးပှၤကူပှၤကညီန့ၣ် လဲၤဒီးလၢတၢ်ဃူတၢ်ဖိးဒီး တၢ်ဃူတၢ်ဖိးတၢ်မုာ်တၢ်ခုၣ်န့ၣ် ပအိၣ်စူၢ်က့ၤစူၢ်ကီးန့ၣ် ပမ့ၢ်အိၣ်ဒီးတၢ်တိစၢၤမၤစၢၤလၢအသး အိၣ်ဒီးတၢ်ဃူတၢ်ဖိး တၢ်မုာ်တၢ်ခုၣ်ခုထီၣ်ဝဲဒၣ်နီၤ. สังฆะ န့ၣ် สงเคราะห์ န့ၣ်ညါနီၤ, สงเคราะห์ တိစၢၤမၤစၢၤ ဖံးစၢၤမၤစၢၤ တၢ်ဃၢတၢ်ဃီၤ အကဲတၢ်ဃၢတၢ်ဃီၤ တကဲဝဲထူၣ်တမံၤယဲနီၤ, တၢ်ဃၢတၢ်ဃီၤ လၢအကဲတၢ်သိၣ်တၢ်သီ လၢအထုးဃာ်ပသူၣ်ထုးဃာ်ပသး ကၢဘူးသူၣ်ကၢဘူးသး တိစၢၤမၤစၢၤလၢအသးန့ၣ် အိၣ်ဝဲဒၣ်လွံၢ်မံၤလွံၢ်ကၠးနီၤ, လၢပအိၣ်စူၢ်က့ၤစူၢ်ကီးန့ၣ် ကိးဂၤဘၣ်မူအီၤ ဘၣ်ဟံးန့ၢ်ဖီၣ်န့ၢ် ဘၣ်မူအီၤစုအီၤကိးဂၤလီၤ. တၢတမံၤန့ၣ် ทาน ทานะ လၢ ทาน တၢ်ဟ့ၣ်လီၤ တၢ်ဟ့ၣ်လၤ တၢ်ဟ့ၣ်လီၤ, ပအိၣ်ပဆိးပစူၢ်က့ၤစူၢ်ကီးန့ၣ် တၢ်ဟ့ၣ်လီၤန့ၣ်ကဘၣ်အိၣ်လီၤ. တၢ်ဟ့ၣ်လီၤသူၣ်ဟ့ၣ်လီၤသး ဟ့ၣ်လီၤတၢ်ဃၢ ဟ့ၣ်လီၤတၢ်ဃီၤ, ပမ့ၢ်နီၤဖးဆဲးဖးအဒိၣ်န့ၣ်အိၣ်ခံကၠးလၢဒိၣ်ဒိၣ်, တၢ်ဟ့ၣ်လီၤလၢပမဲာ်ထံၣ်, တၢ်ဟ့ၣ်လီၤလၢပမဲာ်တထံၣ်ဘၣ်, ခီပညီလၢ အကဲ รูปธรรม လၢ นามธรรม မ့ၢ်ဝဲ นามธรรม န့ၣ် ခီပညီ ပတထံၣ်လၢမဲာ်ဘၣ် မ့ၢ်ညီ ပသ့ၣ်ညါလၢသူၣ်လၢသး ဒ်သိးတၢ်ဟ့ၣ်လီၤသူၣ်ဟ့ၣ်လီၤသး ဟ့ၣ်လီၤတၢ်ဆၢကတီၢ်, မ့မ့ၢ်လၢတၢ်ဟ့ၣ်လီၤဒီးလၢ ပထံၣ်န့ၣ် ဒ်သိးဟ့ၣ်လီၤတၢ်ဃၢ ဟ့ၣ်လီၤတၢ်ဃီၤ ဟ့ၣ်လီၤတၢ်အီၣ် ဟ့ၣ်လီၤတၢ်အီ တၢ်သူၣ်အီၣ်သးအီၣ် ปัจจัยสี่ န့ၣ်ညါ ကူကူလၢလၢ, အဃိဒီးအိၣ်ဒၣ်တၢ်ဟ့ၣ်လီၤတခါဒီး မဲာ်တထံၣ်ကဘၣ်န့ၣ်ခါန့ၣ်, အဃိပတၢ်ဟ့ၣ်လီၤတၢ်သိၣ်တၢ်သီ ဟ့ၣ်လီၤတၢ်ကပိာ်တၢ်တဲ ဟ့ၣ်လီၤတၢ်စ့ၢ်ကီးတၢ်သ့ၣ်ညါ, အန့ၣ်န့ၣ် အကဲဒၣ်တၢ်ဟ့ၣ်လီၤဟ့ၣ်လၤဒီးက့ၤ တိစၢၤမၤစၢၤလၢအသး လၢတၢ်အိၣ်တၢ်ဆိးက့ၤ, ဒ်သိးလၢတၢ်တိစၢၤမၤစၢၤ တၢ်နီၤလၢအသး လၢတၢ်အိၣ်တၢ်ဆိး, မ့မ့ၢ်လၢတၢ်သူၣ်အီၣ်သးအီၣ် မ့ၢ်တၢ်လီၢ်တၢ်ကျဲ တၢ်အိၣ်တၢ်ဆိးဂ့ၤဂ့ၤ, မ့ၢ်တၢ်ကူတၢ်ကၤဂ့ၤဂ့ၤ, မ့ၢ်တသ့ၣ်တပာ်ဂ့ၤဂ့ၤ, မ့ၢ်တၢ်အီၣ်တၢ်အီဂ့ၤဂ့ၤန့ၣ် ပကိးလၢ ปัจจัยสี่ ปัจจัย လွံၢ်ကၠးန့ၣ် လၢအလိၣ်ဒိၣ် လၢတၢ်လီၤကီလီၤခဲနီၤ ဘၣ်ဘျီတၢ်ခုထီၣ်ဒ်သိးမ့ၢ်အူအဂီၢ်ဂ့ၤဂ့ၤ, မ့ၢ်ထံအဂီၢ်ဂ့ၤဂ့ၤ, ကလံၤအဂီၢ်ဂ့ၤဂ့ၤ ဘျီအခုထီၣ် ပတမုာ်အခုထီၣ်, အခုထီၣ်န့ၣ်ဒီး လၢနၤ တိစၢၤမၤစၢၤလၢအသး, တိစၢၤမၤစၢၤလၢ ဒ်သိးတဲန့ၣ် ปัจจัยสี่ ဂ့ၤဂ့ၤ, တိစၢၤမၤစၢၤလၢကျိၣ်လၢစ့ လၢတၢ်သူၣ်အီၣ်သးအီၣ် စုကဝဲၤခီၣ်ကဝဲၤ အန့ၣ်န့ၣ် တိစၢၤမၤစၢၤလၢအသး အဃိဒီးတၢ်ဟ့ၣ်လီၤတၢ်စ့ၢ်ကီး တၢ်သ့ၣ်ညါတၢ်နၢ်ပၢၢ် တၢ်ခီဖျိထုးစုနဲၣ်ကျဲလၢအသး သိၣ်လၢအသး သီလၢအသး, အန့ၣ်ထဲတၢ်ဟ့ၣ်လီၤခဲလၢာ်, တၢ်ဟ့ၣ်လီၤလၢတၢ်အိၣ်တၢ်ဆိးလၢပအိၣ်စူၢ်က့ၤစူၢ်ကီး, တမ့ၢ်ဃံန့ၣ်တဲတၢ် တၢ်ဟ့ၣ်လီၤန့ၣ် နမုာ်ပတဲတၢ်, နဟ့ၣ်လီၤတၢ်န့ၣ် နသူၣ်နသးမုာ်နီၢ်ဂ့ၤလၢနဃံတၢ်ခီ, ဘၣ်ဘျီနဃံတၢ်န့ၣ်ဒီး တမုာ်ဒ်သိးဒီးနဟ့ၣ်လီၤဒံးဘၣ်. တၢ်ဟ့ၣ်လီၤန့ၣ် အိၣ်ကိးဂၤလီၤနီၤ, ဘၣ်အိၣ်တအိၣ်စူၢ်က့ၤစူၢ်ကီးန့ၣ် ဟ့ၣ်လီၤကိးဂၤ နတိစၢၤမၤစၢၤလီၤသးနီၤ, အန့ၣ်တၢ်တိစၢၤမၤစၢၤ တၢ်ဟ့ၣ်လီၤတကိးတခါ, ခံခါတခါန့ၣ် အဂၤပိာ်တၢ်တဲတၢ်စံးတၢ်ကတိၤလၢအမုာ်လၢအခုၣ်, ပကကိးဝဲဒၣ်လၢ ปิยวาจา, တၢ်ကတိၤလၢအကဲတၢ်အဲၣ်တၢ်ကွံ ปิย ဝဲလၢ ที่รัก တၢ်အဲၣ်, အန့ၣ်တၢ်ကတိၤလၢအကဲတၢ်အဲၣ်တၢ်ကွံ, တၢ်ကတိၤန့ၣ် နတိၤလၢမၢပှၤစးထီၣ်နၤ မၢပှၤအဆိၣ်နၤထုနၤန့ၣ်စ့က့ၤ, တၢ်ကတိၤလၢမၢပှၤအဲၣ်နၤ ပှၤကွံနၤ ပှၤသူၣ်ကညီၤသးကညီၤနၤန့ၣ်စ့က့ၤ, မ့ၢ်ယၤနကတိၤလဲၣ်ကၢ် နကတဲလဲၣ်ကၢ်, တဲလၢအမုာ်ဧါ တဲလၢအဘျုးဧါ တဲလၢအဘၣ်ကိၢ်ဘၣ်ဂီၤ အကဲထီၣ်တၢ်အ့ၣ်လိာ်တိလိာ်န့ၣ်စ့ၢ်ကီးကၢ်, အိၣ်ဒီးအဂ့ၤ အိၣ်ဒီးအအၢ, မ့ၢ်ကၢ်လၢတၢ်ကတိၤလၢ ပကိး ปิยวาจา တခီပညီ တၢ်ကတိၤလၢအမုာ် တၢ်ကတိၤလၢအလီၤအဲၣ် တၢ်ကတိၤလၢအဂ့ၤအဲၣ်နီၤ, အကဲတၢ်ကတိၤလၢအဂ့ၤ လၢအမုာ်လၢအခုၣ်, မုာ်နၢ် မုာ်သူၣ်မုာ်သး, ကနၣ်နဂၤနၢ်ဟူလဲၣ် ဒီးမုာ်သူၣ်မုာ်သး ဃီဃီ တၢ်ကတိၤလၢအကဲဘျုးကဲဖှိၣ်, အိၣ်ဒီးအခီၣ်ထံး အိၣ်ဒီးအခီၣ်လၢ အိၣ်ဒီးအသူ အိၣ်ဒီးအသၣ်, ဃီဃီဒီးထုသူၣ်ပှၤထုသးပှၤ, မၢလၢပသူၣ်မုာ်သးမုာ် သူၣ်ဂ့ၤသးဂ့ၤ သူၣ်ကဖှဲသးကဖှီ, န့ၣ်တၢ်အိၣ်တၢ်ဆိးမၤသးန့ၣ် ဘၣ်နီၢ်နီၢ်တိၤတၢ် တိၤတၢ်တဲတၢ်န့ၣ် တၢ်ကတိၤန့ၣ် အလိၣ်ဒိၣ်လီၤက့ၤနီၤ, ဂ့ၤအမ့ၢ်ပျဲ အၢအမ့ၢ်ပျဲ ပှၤညီတဲဒၣ်, တၢ်ကတိၤန့ၣ် အလိၣ်ဒိၣ်က့ၤနီၤ. အန့ၣ် စလၢပကတိၤ စလၢပကတဲဒီး ပဘၣ်ဆိမိၣ် ဘၣ်ဆိကမိၣ် ဘၣ်ဆိကမိၣ် ဘၣ်ကယၤ, မုၢ်အသးတိၢ်ထံ မုၢ်အသးဂၢၢ်သးကျံၤ, တၢ်ကတိၤတၢ်ကတဲနီၤ လၢအကဲ တၢ်ဃူတၢ်ဖိး ကဲထီၣ်တၢ်ဒိၣ်ထီၣ်ထီထီၣ် ကဲထီၣ်တၢ်မုာ်တၢ်ခုၣ်စကံးစကီးန့ၣ် တၢ်လဲၤမံလဲၤကၢ်လဲၤလၢ ပတသ့ၣ်ညါဒံးဘၣ်လၢ ဟ့ၣ်သ့ၣ်ညါ တဲသ့ၣ်ညါ ဘၣ်မံဘၣ်ကၢ်ပှဲၤ ပတသ့ၣ်ညါဘၣ် ပကဃုတဲက့ၤပှၤ အန့ၣ်အကဲတၢ်တိစၢၤမၤစၢၤလၢအသးခဲလၢာ် မ်ယမုာ်အီၤလၢတၢ်တိာ်တၢ်တဲ ကလုာ်ကတိၤ ဒ်သိးပတဲတၢ်သိၣ်တၢ်သီန့ၣ် ဒ်သိးအကဲတၢ်တိစၢၤမၤစၢၤဒီး ပဝဲမတၤပှၤတံၢ်ဖံဖုလၢလာ်လၢထါဒီးတခါဒါက့ၤ အန့ၣ်တၢ်ကတိၤတၢ်တဲ မုၢ်ဆ့ၣ်ဂီၤဟါန့ၣ်ဒီး ဘၣ်တိၤတၢ်ဘၣ်တဲတၢ် ဒီးတဲတၢ်မ့ၢ်မုာ်မ့ၢ်ခုၣ်ဒီး ဘၣ်ဘျီတၢ်လီၤနါလီၤချ့ဆူၣ်တမုာ်သးတမုာ် ကနၣ်တၢ်သိၣ်ကနၣ်တၢ်သီ ကနၣ်ပှၤလၢအတဲက့ၤပှၤ မ့ၢ်ဟ့ၣ်လီၤလီၤသး သးဂံၢ်ဘါခုထီၣ်ဒီးလၢတၢ်ကတိၤနၢ်ဟူတၢ် အန့ၣ်တၢ်ပိာ်တၢ်တဲလၢအဂ့ၤလၢအဘၣ်န့ၣ် ပဘၣ်မုာ်အီၤစၢၤအီၤ ပတၢ်အိၣ်ဆိးမုၢ်ဆ့ၣ်ဂီၤဟါ ကိးမုၢ်နံၤဂီၤဟါ အန့ၣ်ခံကၢ်တကၢ် သၢကၢ်တကၢ်ဒီးန့ၣ် ဘၣ်ဃးလၢတၢ်ဘျုး တၢ်မၤဘျုး တၢ်မၤဘျုးလၢပကဃၢၤ အတ္ထจริยา အတ္ထประโยชน์ တၢ်ဟူးတၢ်ဂဲၤတၢ်ဖံးတၢ်မၤလၢအကဲဘျုး တၢ်လၢပကတဲလၢတၢ်ဘျုးန့ၣ် ဘၣ်ဘျီပမၤတၢ်လၢအန့ၢ်ဘျုးန့ၢ်ဖှိၣ်, ပတဲမၤတၢ်မံၤဂ့ၤန့ၣ် ဟ့ၣ်လၢအန့ၢ်ဘျုးန့ၢ်ဖှိၣ်, တၢ်န့ၢ်ဘျုးတကစၢ် ဘၣ်ဘျီန့ၣ် ဘၣ်မံဘၣ်စၢ်ပမၤတၢ်န့ၣ် အန့ၢ်ဘျုးန့ၣ်န့ၢ်ဘျုးအီၤ မ့ၢ်ညါန့ၢ်ဘျုးတကစၢ်လီၤ ကစၢ်န့ၢ်ဘၣ်ဂ့ၤ ပကဃၢၤ လီၤကီလီၤခဲဘၣ်ကိၢ်ဘၣ်ဂီၤ, အန့ၣ်ခါန့ၣ် ပတမၤကီဘၣ်, ပမၤလဲၤကလဲၤလၢန့ၢ်ဘျုးတကစၢ်က့ၤ န့ၢ်ဘျုးတပကဃၢၤ, မ့မ့ၢ်လၢတၢ်တိစၢၤမၤစၢၤန့ၣ် ခီပညီတၢ်ဖီးမံၤယ့ၣ် လၢအကဲတၢ်လၢ အမုာ်အခုၣ်အိၣ်စကံးအိၣ်စကီးလၢအဘၣ်လီၤထဲးဘၣ်လီၤတီၤမုာ်ခုၣ်န့ၣ်နီၤ, สมณะ တၢ် တၢ်ဆိကမိၣ် တၢ်ဆိကမိၣ်ကယၤ ဒိၣ်ဒိၣ်ဆံးဆံးဝဲဒၣ်လၢတၢ်ဆၢကတီၢ်လၢမုၢ် အဆါတနံၤညါအံၤနီၤ, ကိးလၢဂၤဒီး ကဖးသူၣ်ဖးသးလၢကဖံးကမၤ, တၢ်နံၤညါန့ၣ် လဲၤခါလဲၣ်လၢပ ဂ့ၤကတီၤ ဂ့ၤကတီၤဒီးကတီၤ လီၤဆီဝဲဒၣ်လၢတၢ်ကူတၢ်ကၤ, လီၤဆီဝဲဒၣ်လၢတၢ်ဟူးတၢ်ဂဲၤစကဲစဝၣ်, လီၤဆီဝဲဒၣ်လၢတၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤ တၢ်လုၢ်တၢ်လၢ် လၢအကြၢးလၢအတၢ်လၢအဂ့ၤလၢအဘၣ် လၢကကဲဘျုးကဲဖှိၣ် ပကဘၣ်တိစၢၤမၤစၢၤလၢသး လၢပကဟံးန့ၢ်ဖီၣ်န့ၢ်လၢကဒိၣ်ထီၣ်ထီထီၣ်ဝဲဒၣ်ဆူမဲာ်ညါနၤက့ၤ, လၢကိးလၢဂၤဒီးဖးသူၣ်မုာ်သးမုာ်, သူၣ်ဖှံသးဖှံ သူၣ်ကဖှဲးသးကဖှီ, တၢ်အါမံၤအါစၢ်လၢတၢ်ခုထီၣ်လၢပတိၢ်နီၣ် နအိၣ်ဒီးအဂၤလီၤအုၣ်လီၤကၠိ အိၣ်ဒီးအမုာ်အခုၣ် အိၣ်ဒီး ထုသူၣ်ထုသးကလဲၤကဝီၤ လၢကိးမံၤကိးစၢ် လဲၤကၢ်လဲၤခီလၢ ပကဆိကမိၣ်လၢအမုာ်အခုၣ်လၢအဂ့ၤလၢအဘၣ်လၢအကြၢးလၢအတၢ်နီၤ, အန့ၣ်တၢ်ဟူးတၢ်ဂဲၤတၢ်ဖံးတၢ်မၤလၢ မုၢ်ဆ့ၣ်ဂီၤဟါတနံၤတုၤသီတုၤနံၤတုၤသီတုၤ, ဒီးတၢ်တနံၤညါဒီး လဲၤဒီးတနံၤဒီးလံနီၤ, ဟ့ၣ်လၢ တၢ်ဆိကမိၣ်တၢ်ဆိကမိၣ် တၢ်ဟူးတၢ်ဂဲၤတၢ်ဖံးတၢ်မၤ လၢအမုာ်လၢအခုၣ်နီၤ, ဟ့ၣ်လၢတၢ်ဖံးတၢ်မၤလၢမုၢ်ဆါနံၤညါန့ၣ် လဲၤဝဲဒၣ်မုာ်မုာ်ခုၣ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 ် လၢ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 ပှဲၤပှဲၤကူကူလၢလၢနီၤ, ဆူညါပၢ်ကနၣ်ဒီးတၢ်စီတၢ်ဆှံ အဂုၤအဂၤလဲၤဝဲဒၣ်ဒီးတတီၤတုၤ တတီၤတုၤဒီးဆူမဲာ်ညါနၤက့န့ၣ်နီၤ, ဆၢတၢ်အိၣ်မုာ်အိၣ်ခုၣ်တုၤလၢပုၢ်ဝဲၢ်မုၢ်ဂၤဖါတံၢ်ဖံဖု တၢ်ဖံးတၢ်မၤတၢ်ဟူးတၢ်ဂဲၤ လဲၤဝဲဒၣ်မုာ်မုာ်ခုၣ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 ်လၢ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 ပှဲၤပှဲၤကိးလၢဂၤဒီးတၢ်ဘျုးနီၤ.